ကစၢ်အသး, ယသးယသုတမၤ, ယဘၣ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤလံထီၣ် 13 သီ, အဝဲအံၤန့ၣ်မ့ၢ်ဝဲဒၣ် သရၣ်ယူဒၤသၣ် ဟဲတုၤဆူကီၢ်ပယီၤအသီလီၤ. လါယူၤလံထီၣ် 13 သီ, 2023 ဒီးပကမၤလိသကိးလံာ်ဝံဃ့းစက့လး အဆၢဒိၣ် 43 အဆၢဖိ 1 ပတုၤလၢ 27 လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. မုၢ်တနံၤအံၤန့ၣ် ဒုးသ့ၣ်နီၣ်ထီၣ်က့ၤပှၤလၢ သရၣ်ဒိၣ်ယူဒၤသၣ် အဝဲဟဲတုၤဆူကီၢ်ပယီၤပူၤဒီးမၤတၢ်သးခုကစီၣ်, ဒီးဖှံလီၤတ့ၢ်တၢ်သးခုကစီၣ်အချံ, ဒီးပစံးဘျုးက့ၤကစၢ်ဘျုးဖှိၣ်သိၣ်ပအိၣ်ဒီး တၢ်ဆၢကတီၢ်လၢပကမၤလိကစၢ်ယွၤအကလုၢ်ကထါ, ပမ့ၢ်ယူဒၤသၣ်အဖိအလံၤသ့ၣ်တဖၣ်, ပမ့ၢ်ဝဲဒၣ်ဖုသၣ်ဖၠူၣ်အဖိအလံၤသ့ၣ်တဖၣ်, ကစၢ်ကွၢ်က့ၤပှၤ, ကစၢ်ဆိၣ်ဂ့ၤက့ၤပှၤ, ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ, အိၣ်ဆိးလဲၤက့ၤဖံးမၤတမံၤလၢ်လၢ်, ကစၢ်ဆှၢပှၤကမ့ၢ်တၢ်သးခုကစီၣ်, အတၢ်ဖံးတၢ်မၤကိးမံၤဒဲးကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤက့ၤပှၤ ခဲလၢာ်လၢနဖိယ့ၣ်ၡူးခရံာ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ဝံဃ့းစက့လး အဆၢဒိၣ် 43 ဆၢဖိ 1 ပတုၤလၢ 27 န့ၣ်နီၤ, လၢခ့ခါကျိာ်န့ၣ် တဲဒၣ်လၢယွၤဟဲက့ၤကဒါက့ၤဆူတၢ်လုၢ်ဟံၣ်လီၤ. တၢ်လုၢ်ဟံၣ်လၢအဟးဂီၤ ပှၤဂီၢ်မုၢ်လၢအဟးဂီၤသ့ၣ်တဖၣ်အံၤန့ၣ် အဝဲသ့ၣ် ကစၢ်ယွၤဒုးထံၣ်အီၤလၢ တၢ်လုၢ်ဟံၣ်ကသူၣ်ထီၣ်က့ၤအသး, ဒီးပှၤဂီၢ်မုၢ်တဖၣ်ကပာ်ဖှိၣ်က့ၤအသး, ဒီးကစၢ်ယွၤကဟဲက့ၤဆူယွၤအတၢ်လုၢ်ဟံၣ်လီၤ. ဒီးတၢ်မၤလိခံမံၤတမံၤအံၤန့ၣ်မ့ၢ်ဝဲဒၣ်တၢ်လုၢ်လီၢ်လီၤ. ဆၢဖိ 13 ပတုၤလၢ 17, ဒီးသၢမံၤတမံၤအံၤန့ၣ်န့ၣ် တၢ်ပာ်စီဆှံတၢ်လုၢ်လီၢ်လီၤ. ဆၢဖိ 18 ပတုၤလၢ 27 လီၤ. လၢ Harper Study Bible အညါပူၤန့ၣ် အဝဲနီၤလီၤဝဲဒၣ်န့ၣ်နီၤ, ဖိမုၣ်ကပမၤလိသ့ၣ်တဖၣ်ဒုဒီး အဝဲန့ၣ်အိၣ်ဒၣ် တၢ်လုၢ်ဟံၣ်အ measurement သ့ၣ်တဖၣ်ဒီး ပမၤတၢ်ဂ့ၢ်မိၢ်ပှၢ်ဒီး တထီၣ်ဘး Harper Study စ့ၢ်ကီးန့ၣ် တပာ်ဖျါအီၤနီၤ. ဒီးခဲအံၤဒုဒီး Harper Study အံၤန့ၣ် တဲဒၣ် theme အံၤန့ၣ် The Return of the Lord to the Temple အဝဲန့ၣ်မ့ၢ်တၢ်ဂ့ၢ်မိၢ် နီၤဖးလီၤတၢတခါန့ၣ် His glory entered the temple အဆၢဖိ 1 ပတုၤလၢ 5 လီၤ. ယွၤအလၤကပီၤ အဝဲဒၣ်ဟဲနုာ်လီၤဆူတၢ်လုၢ်ဟံၣ်အပူၤလီၤ. ခံခါတခါ The message of the Lord ကစၢ်ယွၤအတၢ်ကစီၣ်လီၤ. ဒီးသၢခါတခါန့ၣ်မ့ၢ်ဝဲဒၣ် The measurements of the altar of burnt offering အဝဲန့ၣ်တၢ်လုၢ်လီၢ် အဝဲန့ၣ်ဘၣ်တၢ်ထိၣ်အီၤတဲာ်အီၤလၢတၢ်ကလုၢ်ထီၣ်ပာ်ထီၣ်တၢ်အဂီၢ်အံၤန့ၣ်လီၤ. ဒီး နီၤဖးလွံၢ်မံၤတမံၤန့ၣ် instructions for the consecrations of the altar အဝဲန့ၣ်န့ၣ် တၢ်လုၢ်လီၢ်ကဘၣ်တၢ်ပာ်စီဆှံအဂီၢ်န့ၣ် မ့ၢ်ဒၣ်တၢ်သိၣ်လီၤသီလီၤအံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် ယွၤအလၤကပီၤ ကပီၤဟီၣ် တၢ်လၢယွၤအလၤကပီၤန့ၣ် ကကပီၤထီၣ်ဝဲဒၣ်လၢဟီၣ်ခိၣ်ဒီတဘ့ၣ်ညါ ယွၤအဟံၣ် စီဆှံဟံၣ်လီၤမၤလုၢ်ထီၣ် အခီပညီန့ၣ် ကစၢ်ယွၤအဟံၣ် ဒီးကစၢ်ယွၤအတၢ်လုၢ်လီၢ်စီဆှံဝဲန့ၣ်န့ၣ် ဘၣ်မၤထီၣ်တၢ်လုၢ်တၢ်ပာ်အံၤန့ၣ်လီၤ. စီဆှံဟံၣ်လီၤမၤလုၢ်ထီၣ် နကဘၣ်မၤထီၣ် တၢ်လုၢ်တၢ်ပာ်အလီၢ် လၢတၢ်လီၢ်စီဆှံအပူၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်, ဒီးအဝဲအံၤန့ၣ် တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 20 လီၤ. အဆၢဖိ 20 န့ၣ်စံးဝဲဒၣ်, ဒီးကွၢ်ကွၢ်, အံၣ်စရ့လးအကစၢ်အလၤကပီၤဟဲဝဲလၢမုၢ်ထီၣ်အကျဲ, ဒီးအသီၣ်မၤသးဒ်ထံအါသီၣ်အသိးလီၤ. ကစၢ်ယွၤအလၤကပီၤန့ၣ် ကဟဲတဘျီဃီဒီး အသီၣ်န့ၣ် ကမၤသးဒ်အံၤထံအါသီၣ်အသိးလီၤ. ဒီးဟီၣ်ခိၣ်ကပီၤထီၣ်ဝဲလၢအလၤကပီၤလီၤ. ဟီၣ်ခိၣ်န့ၣ် ကပီၤထီၣ်ဝဲလၢ ကစၢ်ယွၤအလၤအကပီၤအံၤန့ၣ်လီၤ. မုၢ်မဆါတနံၤအံၤ မ့ၣ်အူဒၣ် တဘၣ်လီၢ်ဘၣ်စးနီၤ ပအဲၣ်ဒိးတၢ်ကပီၤ, ဒီးအဝဲန့ၣ်န့ၣ် ဟီၣ်ခိၣ်န့ၣ် ကကပီၤထီၣ်က့ၤဝဲဒၣ်လၢ ယွၤအလၤကပီၤန့ၣ်နီၤ. တၢ်ကတိၤလၢညါန့ၣ်န့ၣ်ဒီး ပကစၢ်သးဘိယ့ၣ်ၡူးခရံာ်စံးဘၣ်ဝဲ သုဝဲသ့ၣ်အံၤ သုမ့ၢ်ဟီၣ်ခိၣ်အကပီၤလီၤ. အဝဲန့ၣ်ဟီၣ်ခိၣ်ကကပီၤထီၣ်န့ၣ်န့ၣ် ယွၤအလၤကပီၤန့ၣ် ကဘၣ်ဟဲနုာ်လီၤဆူ ယွၤအတၢ်လုၢ်ဟံၣ်အပူၤအံၤန့ၣ်လီၤ. အဃိသတးဒီး ယွၤအတၢ်လုၢ်ဟံၣ်န့ၣ် အဝဲအံၤန့ၣ် မ့ၢ်ဝဲဒၣ်ပနီၢ်ခိ အခီပညီ ပမ့ၢ်မၤလၤမၤကပီၤကစၢ်ယွၤ ပာ်ဒိၣ်ကစၢ်ယွၤ သန့ၤပသး အဝဲန့ၣ်ယွၤအလၤကပီၤန့ၣ် ကဟဲနုာ်လီၤလၢပပူၤလီၤ. အခဲအံၤန့ၣ် ပှၤကညီန့ၣ် အဲၣ်ဒိးတၢ်စိတၢ်ကမီၤ, အဲၣ်ဒိးတၢ်စိတၢ်ကမီၤဒီး အခီပညီ ဃုတၢ်စိတၢ်ကမီၤလၢ တၢ်စုဆူၣ်ခီၣ်တကး တၢ်မၤအၢမၤနးဒီး ယွၤအလၤကပီၤတအိၣ်လၢပှၤကညီအပူၤ ပှၤကညီအလိၤဒီး ဟီၣ်ခိၣ်န့ၣ်ခံးလီၤဝဲလီၤ. အဃိသတးန့ၣ်န့ၣ်ဒီး ဒ်သိးဒီးဟီၣ်ခိၣ်ကကပီၤထီၣ်ဝဲလၢယွၤအလၤကပီၤန့ၣ် ပဝဲပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အံၤန့ၣ်န့ၣ် ပကဘၣ်ဒုးဟဲနုာ် ယွၤအလၤကပီၤ ဆူပသးကံၢ်ပူၤလၢအမ့ၢ်ဝဲဒၣ်ယွၤအတၢ်လုၢ်ဟံၣ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်တၢ်ကတိၤလၢညါလီၤ. မၤကပီၤထီၣ်နဟီၣ်ခိၣ်, နကမၤကပီၤထီၣ်ဟီၣ်ခိၣ်လၢကျဲမနုၤလဲၣ်. အိၣ်နဲယွၤလၤကပီၤကျဲ ဟီၣ်ခိၣ်ကပီၤထီၣ်က့ၤဝဲ. နမ့ၢ်အိၣ်မူလၢယွၤအလၤကပီၤအကျဲအညါပူၤန့ၣ် ဟီၣ်ခိၣ်န့ၣ် ကကပီၤထီၣ်က့ၤဝဲလီၤ. နမ့ၢ်အိၣ်လၢတၢ်အၢတၢ်သီအကျဲအပူၤန့ၣ်န့ၣ် အဝဲန့ၣ်ဟီၣ်ခိၣ်န့ၣ် ကခံးလီၤဝဲလီၤ. ကဒံယံာ်ကဒံခံး ကဒံယံာ်ကဒံခံးလီၤဝဲဒၣ်အံၤန့ၣ်လီၤ. အဝဲန့ၣ် မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ယွၤလၤကပီၤမၤပှဲၤဟံၣ်, ဟီၣ်ခိၣ်ကပီၤ ယွၤလၤထံၣ်, ဟီၣ်ခိၣ်န့ၣ် ကကပီၤထီၣ်က့ၤဝဲဒီး ဟီၣ်ခိၣ်န့ၣ် ကထံၣ်ထီၣ်က့ၤ ယွၤအလၤကပီၤတၢ်ကပီၤအံၤန့ၣ်လီၤ. အခီပညီန့ၣ် သုမ့ၢ်ဟီၣ်ခိၣ်ကပီၤလီၤ. ပမ့ၢ်တကပီၤထီၣ်အဃိသတးန့ၣ်ဒီး ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကအိၣ်လၢတၢ်ခံးကျါဒီးယွၤအလၤကပီၤဒီးယွၤတၢ်ကပီၤန့ၣ် တမ့ၢ်ကထံၣ်ဘၣ်အဃိသတး ပဘၣ်အိၣ်လၢယွၤအတၢ်ကပီၤ ယွၤအလၤကပီၤ ယွၤအကျဲပူၤဒီး ဟီၣ်ခိၣ်တဘ့ၣ်အံၤန့ၣ် ကကပီၤထီၣ်က့ၤဝဲလီၤ. အဝဲန့ၣ်မ့ၢ်ဖဲအဆၢဖိ 1 ပတုၤလၢ 5 လီၤ. ဒီးလၢခံက့ၤန့ၣ် စိာ်ထွဲအီၤဆူပဲတြီလၢအဖျိထီၣ်ဆူမုၢ်နုာ်တခီ, ဒီးကွၢ်ကွၢ်, အံၣ်စရ့လးအကစၢ်အလၤကပီၤဟဲဝဲလၢမုၢ်ထီၣ်အကျဲ, အဝဲန့ၣ်ဒီး အဝဲဘၣ်တၢ်စိာ်ထီၣ်ဆူမုၢ်နုာ်တခီ, ဒီးယွၤအလၤကပီၤန့ၣ်ဟဲလၢမုၢ်ထီၣ်တခီ, ဒီးအသီၣ်န့ၣ်မၤသးဒ်ထံအါသီၣ်အသိးန့ၣ်, ဒီးဟီၣ်ခိၣ်ကပီၤထီၣ်ဝဲလၢအလၤကပီၤလီၤ. ဒီးတၢ်တဲဖျါဝဲမၤသး, ဒီးတၢ်ဖျါဝဲမၤအသးဒ်တၢ်ထံၣ်တၢ်လၢညါခီ လၢယထံၣ်တၢ် ဒ်တၢ်ထံၣ်တၢ်လၢညါခီ လၢယထံၣ်ဖဲယဟဲမၤဟးဂီၤဝ့ၢ်အသိးန့ၣ်, ဒီးတၢ်ထံၣ်လၢညါခီန့ၣ် မၤသးဒ်တၢ်လၢယထံၣ်ဘၣ်လၢ ကဘၣ်အနံၤအသိးန့ၣ်လီၤ. အဝဲလၢထံကျိကဘၣ် လၢဘျးလီၤတနၤလၢပံာ်တလီဒ့လိၤယဲန့ၣ် အသိးန့ၣ်လီၤ. ဒီးယထိၣ်လီၤကွံာ် အိးထီလီၤယသးလီၤ. ဒီးယွၤအလၤကပီၤဟဲနုာ်လၢဟံၣ်ပူၤ လၢကဲပဲတြီအပူၤ လၢအဖျိထီၣ်ဆူမုၢ်ထီၣ်တခီလီၤ. ဒီးသးန့ၣ်ဟ့ၣ်န့ၢ်ယၤ, ဒီးစိာ်ယၤဆူတၢ်ဂၢၢ်လၢညါတခီအပူၤ, ဒီးကွၢ်ကွၢ်, ယွၤအလၤကပီၤမၤပှဲၤဟံၣ်လီၤ. အဃိသတးန့ၣ်န့ၣ်ဒီး ယွၤအလၤကပီၤကပှဲၤဟံၣ်အဂီၢ်ဒ်ဒီး ပမၤတသ့ဘၣ်. အိၣ်ဒၣ်ပကဘၣ်ကတဲာ်ကတီၤက့ၤ ပသးပနီၢ်ခိလၢအမ့ၢ်ယွၤအလၤကပီၤ, ယွၤအတၢ်လုၢ်ဟံၣ်, ဒီးယွၤအလၤကပီၤန့ၣ် ကပှဲၤထီၣ်က့ၤလၢဟံၣ်ပူၤ, ဒီးဟီၣ်ခိၣ်ကထံၣ်က့ၤယွၤအလၤကပီၤအံၤန့ၣ်လီၤ. အဝဲတၢ်မၤလိတၢတမံၤလီၤ. တၢ်မၤလိခံမံၤတမံၤ ပစိာ်ဟံၣ်အိၣ် အလၤပိာ်မံၤ, အခီပညီ ယွၤအလီၢ်ပစိာ်, ယွၤအနူၢ်, ယွၤအဟံၣ်, အဝဲန့ၣ်ကစၢ်ယွၤကအိၣ်ဖဲန့ၣ်, ဒီးကစၢ်ယွၤကပာ်အလၤကပီၤအမံၤဖဲန့ၣ်လီၤ. ရ့လးကျါ ယွၤအိၣ်ဖဲအံၤ, ရ့လးကျါ ယွၤအိၣ်ဖဲအံၤ, ပစိာ်ဟံၣ်အိၣ် လၤပိာ်မံၤ, အခီပညီန့ၣ် ကစၢ်ယွၤအလီၢ်ပစိာ်, ကစၢ်ယွၤအနူၢ်အစီၤ, ကစၢ်ယွၤကအိၣ်ဝဲဒၣ်လၢဟံၣ်, ဒီးကစၢ်ယွၤကပာ်အလၤကပီၤအမံၤဖဲ တၢ်လုၢ်ဟံၣ်ညါပူၤဒီး ကစၢ်ယွၤ အဝဲန့ၣ်ကအိၣ်ဖဲပှၤအံၣ်စရ့လးဖိအကျါအံၤန့ၣ်လီၤ. အဝဲန့ၣ်န့ၣ် အဆၢဖိ 6 ပလၢ 12 လီၤ. ဒီးယနၢ်ဟူတၢ်ကတိၤ, ဒီးယနၢ်ဟူ တၢ်တဂၤကတိၤတၢ်ဒီးယၤလၢဟံၣ်ပူၤ, ဒီးပှၤကညီတဂၤဆၢထၢၣ်လၢဃၢၤလီၤဒီးစံးဘၣ်ယၤ, ပှၤကညီဖိခွါဧၢ, ယလီၤပစိာ်အလီၢ်, ဒီးယခီၣ်ညါသးအလီၢ်, ကစၢ်ယွၤအိၣ်ဒီးအလီၢ်ပစိာ် ဒီးအခီၣ်ညါသး, ဖဲယကအိၣ်လၢပှၤအံၣ်စရ့လးဖိအကျါလီၤထူယိာ်မ့ၢ်ဖဲအံၤလီၤ. ကစၢ်ယွၤကအိၣ်ဒီးပှၤ လီၤထူလီၤယိာ်လၢယွၤအတၢ်လုၢ်ဟံၣ်ညါပူၤလီၤ. အဃိသတးန့ၣ် နသး နနီၢ်ခိ နမ့ၢ်ပာ်စီဆှံအီၤလၢကစၢ်ယွၤအဂီၢ်န့ၣ် အဝဲန့ၣ်ယွၤအိၣ်ဝဲဒၣ်လၢ တၢ်လုၢ်ဟံၣ်ဝဲညါပူၤလီၤစိၤလီၤထီလီၤ. လီၤထူလီၤယိာ်ဖဲအံၤလီၤ. ဒီးပှၤအံၣ်စရ့လးဖိတမၤဘၣ်အၢလၢၤဘၣ် ယမ့ၢ်စီဆှံဘၣ်. အဝဲသ့ၣ်မ့ၢ်ဂ့ၤ, အစီၤပၤမ့ၢ်ဂ့ၤ, တမၤဘၣ်အၢဝဲလၢအမၤကမၣ်မုၣ်ကမၣ်ခွါအဃိ, ဒီးလၢအစီၤပၤအစိၣ်လၢအလီၢ်ထီၣ်ထီတဖၣ်အဃိလီၤ. စီၤပၤအစိၣ်ယဲန့ၣ်န့ၣ် မၤဘၣ်အၢတၢ်အံၤလီၤ. ဒီးစီၤပၤအစိၣ်ယဲန့ၣ် တဘျီတခီၣ်န့ၣ် အခီပညီန့ၣ် ပှၤအဲၣ်ဒိးမၤက့ၤ တၢ်လၤတၢ်ကပီၤအမုၢ်နံၤယဲန့ၣ် ဘၣ်ဆၣ်က့န့ၣ်ဒီး မုၢ်နံၤယဲန့ၣ် တဟဲစိာ်တၢ်ဆိၣ်ဂ့ၤဆိၣ်ဝါ မ့ၢ်အသုး အကျဲးစၢးကျိၤထံး လၢယကျဲးစၢးကျိၤထံးအဃၢၤ, ဒီးအထူၣ်လၢယထူၣ်အဃၢၤ, ဒီးအိၣ်ထဲအထူၣ် အဒူၣ်တဒူၣ်လၢယၤဒီးအဝဲသ့ၣ်အဘၢၣ်စၢၤဒီး မၤဘၣ်အၢယမံၤစီဆှံလၢတၢ်သးဘၣ်အၢလၢအမၤဝဲ, ဒီးယမၤလၢာ်ကွံာ်အီၤလၢယသးထီၣ်လီၤ. အခီပညီန့ၣ်န့ၣ် စီၤပၤအကျဲန့ၣ် အိၣ်ဒီးကစၢ်ယွၤအကျဲန့ၣ် အခီပညီန့ၣ် အန့ၢ်ယါဖိန့ၣ် အိၣ်ဒၣ်တၢ်အဒူၣ်ဖိတဒူၣ်လီၤ. အဃိသတးန့ၣ်န့ၣ် စီၤပၤအကျဲယဲန့ၣ် မၤဘၣ်အၢ ကစၢ်ယွၤအကျဲအဃိသတး စီၤပၤအစိၣ်ယဲန့ၣ် အဃိသတးကစၢ်ယွၤတဲဒၣ် သးကမၤလၢာ်ကွံာ်တၢ်သ့ၣ်တဖၣ်အံၤခဲလၢာ်လၢအသးထီၣ်န့ၣ်လီၤ. အဆၢဖိ 9 ဒီးခဲကနံၣ်အံၤ မ်အပာ်အတၢ်ကမၣ် မုၣ်ခွါ ယံၤဒီးယၤ, ဒီးအစီၤပၤအစိၣ်တဖၣ် ယံၤဒီးယၤတက့ၢ်. ဒီးယကအိၣ်လၢအကျါ လီၤထူလီၤယိာ်လီၤ. နဲဒၣ်အံၤ ပှၤကညီဖိခွါဧၢ, ဒ်န့ၣ်ပှၤအံၣ်စရ့လးဖိအပှၤဟံၣ်ဖိလၢဟံၣ်တဖျၢၣ်အံၤ ဒ်သိးအမဲာ်ကဆှး လၢအတၢ်ဒဲးဘးအဃိ, ဒီးမ်အထိၣ်တၢ်အဒိအတဲာ်န့ၣ်တက့ၢ်. ဒီးအမဲာ်မ့ၢ်ဆှးလၢကယဲၢ်တၢ်လၢအမၤဝဲအဃိ, ဒီးဘိးဘၣ်သ့ၣ်ညါအီၤလၢအဒိအတဲာ်ဒီးအက့ၢ်အဂီၤ, ဒီးကျဲဟဲနုာ်ဒီးလဲၤထီၣ်တဖၣ်, ဒီးအဂီၤတဖၣ်ခဲလၢာ်, ဒီးတၢ်မၤလိာ်ခဲလၢာ်, ဒီးအဒိအတဲာ်ခဲလၢာ်, ဒီးအတၢ်သိၣ်တၢ်သီတဖၣ်န့ၣ်, ဒီးကွဲးန့ၢ်လၢအမဲာ်ညါ ဒ်သိးအကတိၢ်န့ၢ်အဒိအတဲာ် ဒီဖျၢၣ်ညါ, ဒီးတၢ်မၤလိာ်ခဲလၢာ်ဒီးမၤအီၤန့ၣ်တက့ၢ်. အအံၤမ့ၢ် ဟံၣ်တၢ်သိၣ်တၢ်သီလၢကစၢၢ်ဒီခိၣ်န့ၣ် တၢ်အိၣ်ဝဲလၢအဃၢၤ ဝးတရံးဒီဖျၢၣ်ညါ ကမ့ၢ်တၢ်စီဆှံကတၢၢ်လီၤ. ကွၢ်ကွၢ်, အဝဲန့ၣ်မ့ၢ်ဟံၣ်အတၢ်သိၣ်တၢ်သီလီၤ. ဟံၣ်အတၢ်သိၣ်တၢ်သီန့ၣ် အဝဲန့ၣ်န့ၣ်မ့ၢ်ဒၣ် ဟံၣ်ဝဲန့ၣ်ကဘၣ်မ့ၢ်ဘၣ်မ့ၢ်တၢ်စီဆှံကတၢၢ် လၢကစၢ်ယွၤအဂီၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် လုၢ်လီၢ်လၢချၢကဆီၣ်ထီၣ် တၢ်လုၢ်လီၢ်လၢအခီပညီန့ၣ်န့ၣ် တၢ်လီၢ်စီဆှံကတၢၢ်အချၢဝဲန့ၣ်န့ၣ် အဝဲန့ၣ်လၢအခီပညီန့ၣ် outer court န့ၣ်လီၤ, inner court ဒုး inner court လီၤ. တဘၣ်ဆၣ်တမ့ၢ် the most holy place လၢတၢ်န့ၣ်ဘၣ်. လၢအဝဲဒဲစီဆှံဒုးအချၢ တၢ်လုၢ်ဟံၣ်ဝဲန့ၣ်လီၤ. လုၢ်လီၢ်လၢချၢကဆီၣ်ထီၣ် မုၢ်ထီၣ်တခီ အိၣ်ဒီးဃီအံၤန့ၣ်လီၤ. လၢအမုၢ်ထီၣ်တခီန့ၣ် အိၣ်ဒီးဃီလီၤ. အထီန့ၣ် အပစီထီၣ်အထီန့ၣ် အဝဲအိၣ်ဝဲဒၣ် 19 ပျၢ်, တခီဒီး 0.25 feet နီၤ, 0.25 အခီပညီ 19.25 feet န့ၣ်နီၤ. အဝဲပှၤမ့ၢ်စံၣ်တၢ်ထီၣ်ထီန့ၣ်န့ၣ် အဝဲ 18 ဘ့ၣ် 19 ဘ့ၣ် အဝဲန့ၣ် ပှၤစံၣ်တၢ်န့ၣ် အဝဲန့ၣ်အထီကတၢၢ်လီၤ. အဃိသတးန့ၣ်န့ၣ်ဒီး အဝဲနမ့ၢ်ကွၢ်အီၤန့ၣ်န့ၣ်ဒီး volleyball ပာ်န့ၣ်အိၣ်ဒၣ်ဃိးဘ့ၣ်လီၤ. အဃိးဘ့ၣ်အဃိ အဝဲကအိၣ်သၢဆး ဃၣ်ဃၣ် အဝဲန့ၣ်န့ၣ်ဒီး အကစီၣ်ထီန့ၣ်နီၤ လၢအကနူၤ အထီန့ၣ်န့ၣ် အကနူၤအီၤန့ၣ်န့ၣ် အဝဲန့ၣ် အကစီၣ် ကနူၤအထီန့ၣ်မ့ၢ် 2 ပျၢ် ခဲလၢာ်ခဲဆ့န့ၣ် 14 ပျၢ်လီၤ. 14 ပျၢ်န့ၣ် အထီၣ်ထီန့ၣ်နီၤ. ဝံၤဒီးလၢအခီပညီန့ၣ်န့ၣ် ပှၤလုၢ်တၢ်အဒိၣ်ဝဲ တၢ်လုၢ်တၢ်ပာ်အလီၢ်ဝဲန့ၣ်န့ၣ် အဝဲန့ၣ် 30 feet around အကြမ်းဖျင်းန့ၣ် အခီပညီန့ၣ် ကိးဝဲဒၣ် volleyball ကွင်းတကွင်းစာ အဝဲန့ၣ်ဖးထီအံၤလီၤ. ဒီးပှၤဘၣ်ထီၣ်လၢဃီ ဒီးလၢအဝဲအလဲၢ်ဝဲန့ၣ် ကိး volleyball တကွင်းစာလၢအခီပညီန့ၣ်န့ၣ် ပှၤလုၢ်တၢ်အဒိၣ်ဆၢန့ၣ်န့ၣ် ကလဲၤလုၢ်ထီၣ်ပာ်ထီၣ်တၢ်န့ၣ်လီၤ. အဝဲအံၤန့ၣ်န့ၣ် အဝဲန့ၣ် 31.5 square အဝဲန့ၣ် တၢ်လုၢ်တၢ်ပာ်အလီၢ်ဝဲန့ၣ်လီၤ. ကဲ အဝဲန့ၣ် အဆၢဖိ 13 ပလၢ 17 လီၤ. ဒီးတၢ်ထိၣ်တၢ်လုၢ်လီၢ်လၢပျၢ်တဖၣ်ဒ်အံၤ, တပျၢ်န့ၣ်မ့ၢ်တပျၢ်ဒီးတထါလီၤ. တၢ်လၢလၢ်ခီန့ၣ် အကဆီထီၣ် ကမ့ၢ်ဝဲတပျၢ်, ဒီးအဒီၣ်ဃီၣ်တပျၢ်, ဒီးအခိၣ်ဒူလၢအကနူၤအဃၢၤ ဝးတရံးဝဲန့ၣ် ကမ့ၢ်တထါလီၤ. ဒီးအဝဲန့ၣ်မ့ၢ်တၢ်လုၢ်လီၢ်အလီၢ်လၢခိတခီလီၤ. တၢ်လုၢ်လီၢ်အလီၢ်လၢခိ တမ့ၢ်လၢအညါပူၤ inner court ဘၣ်. ဒီးလၢလၢ်ခီလၢဟီၣ်ခိၣ်အဖီခိၣ် ပၢၢ်လၢအကနူၤ လၢလၢ်တခီမ့ၢ်ခံပျၢ်, ဒီးအဒီၣ်ဃီၣ်တပျၢ်, ဒီးလၢအကနူၤအအံၤ ပၢၢ်လၢအကနူၤအလဲၢ်မ့ၢ်လွံၢ်ပျၢ်, ဒီးအဒီၣ်ဃီၣ်မ့ၢ်တပျၢ်လီၤ. ဒီးတၢ်လုၢ်လီၢ်မ့ၢ်လွံၢ်ပျၢ်, ဒီးလၢတၢ်လုၢ်လီၢ်ဆူထးတခီန့ၣ် အနၢၤအိၣ်လွံၢ်နၢၤကိးဝဲလီၤ. ဒီးတၢ်လုၢ်လီၢ်အထီမ့ၢ် 12 ပျၢ်, ဒီးအဒီၣ်ဃီၣ် တၢ်လုၢ်လီၢ်လၢပှၤလုၢ်တၢ်အဒိၣ်ကဘၣ်လဲၤထီၣ်ဒီးလုၢ်ထီၣ်တၢ်ဝဲန့ၣ်န့ၣ် အထီန့ၣ် 12 ပျၢ်, ဒီးအဒီၣ်ဃီၣ်န့ၣ် 12 ပျၢ်, တၢ်လွံၢ်နၢၤ အကပၤတုၤသိးလိာ်အသးလီၤ. အဝဲအံၤန့ၣ်အိၣ်ဝဲဒၣ် 31.5 square feet အဝဲ 31. square feet အံၤန့ၣ် အဝဲတၢ်လၢ volleyball န့ၣ်န့ၣ် အဝဲဒၣ်အ square feet လၢတခီလီၤဘၣ်. အဝဲန့ၣ် 30 feet နီၤ. အဃိသတးန့ၣ် အဝဲကိးဝဲဒၣ် volleyball တခီစၢ်, ဒီးအကနူၤအထီ ကမ့ၢ် 14 ပျၢ်, ဒီးအိၣ်ဝဲလၢအဒီၣ်ဃီၣ် 14 ပျၢ်လၢတၢ်လွံၢ်ကပၤလီၤ. ဒီးအခိၣ်ဒူအဃၢၤ မ့ၢ်ဖးဖီပျၢ်, ဒီးအခီၣ်ထံးမ့ၢ်တပျၢ်ဝးတရံး, ဒီးအဃီန့ၣ် ကစဲၤလီၤဝဲဆူမုၢ်ထီၣ်တခီလီၤ. အဃိန့ၣ် လၢမုၢ်ထီၣ်တခီန့ၣ် နဘၣ်အိၣ်ထီၣ်လၢဃီအံၤန့ၣ်နီၤ. အဝဲအံၤန့ၣ်န့ၣ် မ့ၢ်တၢ်လုၢ်လီၢ်အချၢ လၢအခီပညီန့ၣ် ပှၤလုၢ်တၢ်အဒိၣ်ယဲကလဲၤထီၣ်ဒီးမၤတၢ်လုၢ်တၢ်ပာ်လၢပှၤဂီၢ်မုၢ်အဂီၢ် သိမ့ၢ်ဂ့ၤ, မဲာ်တဲးလဲးမ့ၢ်ဂ့ၤ, ဂီၢ်ဘှံးဂီၢ်အဒ်န့ၣ်အသိးန့ၣ်လီၤ. ကလုၢ်ထီၣ်ပာ်ထီၣ်တၢ်အဂီၢ်အံၤန့ၣ်လီၤ. အဝဲမ့ၢ်တၢ်မၤလိသၢလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် လုၢ်တၢ်ဒိၣ်ဝံစးဒိၣ်ချံ, အဝဲအံၤန့ၣ်န့ၣ် ပှၤလ့ၤဝံဖိအဒူၣ်လီၤ. ဘၣ်ဆၣ်က့ ပှၤလ့ၤဝံဖိအံၤန့ၣ်န့ၣ် မ့ၢ်လၢအမၤတၢ်ဒဲးဘးအဃိသတးန့ၣ် ကစၢ်ယွၤဃုထၢက့ၤ စီၤစးဒိၣ် ဒီးအဒူၣ်ဖိထၢဖိသ့ၣ်တဖၣ်, လုၢ်တၢ်ဒိၣ်ဝံစးဒိၣ်ချံ မ့ၣ်အူဃူဖိးလုၢ်ထီၣ်လံ, တၢ်လုၢ်မ့ၣ်အူဒီးတၢ်လုၢ်မၤဃူမၤဖိး အဝဲသ့ၣ်တဖၣ်ကလုၢ်ထီၣ်ပာ်ထီၣ်ဝဲဒၣ်အံၤန့ၣ်လီၤ. အဆၢဖိ 18 ပတုၤလၢ 27 လီၤ. ဒီးစံးဘၣ်ယွၤ ပှၤကညီဖိခွါဧၢ, ကစၢ်ယွၤစံးဒ်အံၤ, အဝဲန့ၣ်မ့ၢ်တၢ်သိၣ်တၢ်သီဘၣ်ဃးဒီးတၢ်လုၢ်လီၢ် လၢမုၢ်တနံၤလၢပှၤကတ့အီၤ ဒ်သိးအကလုၢ်တၢ်လုၢ်မ့ၣ်အူလၢအဖီခိၣ်, ဒီးဖှံတၢ်အသွံၣ်လၢအဖီခိၣ်န့ၣ်လီၤ. ဒီးနဘၣ်ဟ့ၣ်ပှၤလုၢ်တၢ်အဒိၣ် ပှၤလ့ၤဝံဖိ, အဝဲန့ၣ်လ့ၤဝံအဆၢသွဲၣ်လီၤ စီၤစးဒိၣ်အချံအသၣ်, လ့ၤဝံအဆၢသွဲၣ်လၢကမၤကစၢ်အချံအသၣ် လၢအကသုးဘူးသးသုယအိၣ်, ဒ်သိးအကမၤယတၢ်န့ၣ်လၢဂီၤဖံးဖါတဒုလၢတၢ်လုၢ်တၢ်ဒဲးဘးအဂီၢ်လီၤ. နဘၣ်ဟံးန့ၢ်အသွံၣ်, ဒီးပာ်လၢအနၢၤလွံၢ်နၢၤအလိၤ, ဒီးလၢအကနူၤလွံၢ်နၢၤအလိၤ, ဒီးလၢဟီၣ်ခိၣ်ဒုးဝးတရံးဝဲအလိၤ, ဒီးနဘၣ်မၤကဆှီအီၤ, ဒီးမၤတၢ်ပူၤဖျဲးလၢအဂီၢ်လီၤ. နဘၣ်ဟံးန့ၢ်တၢ်လုၢ်တၢ်ဒဲးဘးအဂီၤဖံးဖါတဒု, ဒီးပှၤဘၣ်ဆူၣ်ထီၣ်ကွံာ်အီၤလၢတၢ်မၤလိာ်အလီၢ်လၢဟံၣ်အပူၤလၢတၢ်စီဆှံလၢခိလီၤ. ဒီးမုၢ်ခံနံၤတနံၤန့ၣ် နဘၣ်လုၢ်မဲာ်တဲးလဲးဖါ အလၢအပှဲၤတဒုလၢတၢ်လုၢ်တၢ်ဒဲးဘးအဂီၢ်, လၢပှၤကမၤကဆှီတၢ်လုၢ်လီၢ်, ဒီးကမၤကဆှီဝဲလၢဂီၤဖံးဖါတဒုအသိးန့ၣ်လီၤ. ဒီးတုၤနမၤကဆှီဝံၤဒီးနဘၣ်လုၢ်ဂီၤဖံးဖါဖိအလၢပှဲၤတဒု, ဒီးတၢ်ဖါလၢသိဖိဒီးမဲာ်တဲးလဲးကျါအလၢပှဲၤတဒုလီၤ. ဒီးနဘၣ်လုၢ်အီၤလၢယွၤအမဲာ်ညါဒီးပှၤလုၢ်တၢ်အဒိၣ်တဖၣ် ဘၣ်ဖၢလီၤအံသၣ်လၢအဖီခိၣ်, ဒီးလုၢ်ထီၣ်အီၤလၢတၢ်လုၢ်မ့ၣ်အူလၢယွၤအဂီၢ်လီၤ. နွံနံၤ အတီၢ်ပူၤန့ၣ် နဘၣ်လုၢ်မဲာ်တလဲၣ်တဒု ဒီးတၢ်လုၢ်တၢ်ဒဲးဘးအဂီၢ်ကိးနံၤဒဲးလီၤ. ဒီးပှၤဘၣ်လုၢ်ဂီၤဖံးဖး ဂီၤဖိတဒု ဒီးတၢ်ဖးအလၢပှဲၤတဒုလၢသိဒီးမဲာ်တလဲၣ်ကျါလီၤ. 7 နံၣ်အတီၢ်ပူၤန့ၣ် ပှၤဘၣ်မၤကဆှီထီၣ်အီၤဒီးမၤတၢ်ပူၤဖျဲးလၢတၢ်လုၢ်လီၢ်အဂီၢ် ဒီးဘၣ်ပာ်စီဆှံအီၤလီၤ. ဒီးတၢ်လၢမုၢ်တနံၤန့ၣ် ဒီးတၢ်လၢမုၢ်နံၤတဖၣ်န့ၣ် ပူၤကွံာ်ဒီးတၢ်ကမၤအသးလၢမုၢ်ဃိးနံၤတနံၤဒီးဆူညါ ပှၤလုၢ်တၢ်အဒိၣ်တဖၣ်န့ၣ် ဘၣ်လုၢ်သုတၢ်လုၢ်မ့ၣ်အူ ဒီးသုတၢ်လုၢ်မၤဃူမၤဖိးတၢ်လၢသုတၢ်လုၢ်လီၢ်အဖီခိၣ်, ဒီးသုကဘၣ်ယသးလီၤ. ကစၢ်ယွၤစံးဝဲဒၣ်အဃိသတးန့ၣ်န့ၣ်ဒီး တၢ်လုၢ်တၢ်ပာ်ယဲန့ၣ် ကဘၣ်တၢ်မၤတဆီတဆီ လၢတၢ်ပာ်စီဆှံထီၣ်တၢ်လုၢ်လီၢ်ဝဲဒီးလၢခံအီၤန့ၣ်န့ၣ်ဒီး ပှၤကညီအတၢ်လုၢ်တၢ်ဒဲးဘးသ့ၣ်တဖၣ် ကစၢ်ယွၤတဲဒၣ်သးကမၤကဆှီထီၣ်ကွံာ် ပှၤဂီၢ်မုၢ်လီၤ. ဘၣ်ဆၣ်က့အီၤန့ၣ်ဒီး ပှၤဂီၢ်မုၢ်ဒ်ဒီး အိၣ်မူလၢတၢ်ကဆှီပူၤတသ့အီၤဘၣ်. အဃိသတးန့ၣ်န့ၣ်ဒီး ကမၤဘၣ်တၢ်ဒီးကဘၣ်ဟဲစိာ်ဝဲဒၣ် အတၢ်လုၢ်သ့ၣ်တဖၣ် တဘိယူၢ်ဃီဒီး အဝဲပှၤလုၢ်တၢ်အဒိၣ်ဆၢဒ်ဒီး ကဘၣ်လုၢ်တၢ်လၢ Millennium Kingdom အဝဲ altar အဖီခိၣ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပမ့ၢ်နဖိနလံၤသ့ၣ်တဖၣ်လၢအစူၢ်နာ်နာ်နၤ လုၢ်ထီၣ်ပာ်စီဆှံသးလၢနဂီၢ်ခဲလၢာ်လီၤ. ဘၣ်ဆၣ်က့န့ၣ်ဒီး တၢ်တတုၤထီၣ်ထီၣ်ဘးသ့ၣ်တဖၣ်အိၣ်ဝဲ ကစၢ်ကွၢ်ကပာ်ကွံာ်ပှၤ, ဒီးပတၢ်လုၢ်ထီၣ်ပသး ကစၢ်သးဘိယ့ၣ်ၡူးခရံာ်လုၢ်ထီၣ်အသးထဲတဘျီဒီးလၢပှဲၤလၢပဂီၢ်လီၤ. မ့မ့ၢ်ပဝဲသ့ၣ်တဖၣ်ဒ်ဒီး ပအိၣ်မူလၢတၢ်လုၢ်တၢ်ပာ်တဘျီဘၣ်တဘျီလၢပလုၢ်ထီၣ်ပာ်စီဆှံလၢကစၢ်ယွၤအဂီၢ် ကစၢ်ယွၤကတူၢ်လိာ်က့ၤပှၤ, သ့စီကွံာ်ပတၢ်ဂံၢ်စၢ်ဘါစၢ် ပတၢ်ဒဲးတူၢ်တၢ်ဒဲးဘးခဲလၢာ်ဒီးဟီၣ်ခိၣ်ကပီၤထီၣ်ဝဲ လၢယွၤလၤကပီၤဟဲနုာ်လီၤလၢပပူၤခီဖျိပတၢ်လုၢ်ထီၣ်ပာ်စီဆှံပသး ဒ်ပမ့ၢ်တၢ်အသိး ဒီးကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤက့ၤပှၤ, ဆိၣ်ဂ့ၤက့ၤပှၤကလုာ်ပှၤကညီ, တၢ်ဒုးတၢ်ယၤတၢ်ဃၢၤမံဟးဖျိး, တၢ်သုးလီၢ်သုးကျဲအပူၤ ကစၢ်ယွၤကအိၣ်ဒီးပှၤ စိာ်ပှၤဆှၢပှၤ လၢတၢ်သူၣ်ထီၣ်ဘှီထီၣ်တၢ်လုၢ်လီၢ်သ့ၣ်တဖၣ်အပူၤဒီးပလိၣ်ဘၣ် တၢ်မၤဘူၣ်မၤတီၢ်သ့ၣ်တဖၣ်လီၤ. ဒီးကစၢ်ယွၤကွၢ်က့ၤပှၤ ဆိၣ်ဂ့ၤက့ၤပှၤ ဒ်အလီၢ်အိၣ်အသိး, တၢ်ဘၣ်ကိၢ်ဘၣ်ဂီၤသုတအိၣ်ဒ်သိးတၢ်ခဲလၢာ်ကပှဲၤဒီးယွၤအလၤကပီၤသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညါ ဟံးန့ၢ်လီၤဆိ ခဲက့ၤ